နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး ဒီပုၢ်ဝဲၢ်သ့ၣ်ယိၣ်ဒီးတၢ်ကစီၣ်တထီဘၣ်တခါ, ယဟံးန့ၢ်ဝဲဒၣ်လၢ က့ၤတံၤစးမဲၣ်စီး တၢ်ကွဲးနီၤ, တၢ် ယလူၤဃုကွၢ်ထံဆၢကီၢ်ဆၢတၢ်ဂ့ၢ်တၢ်ကျိၤဒီး ယလဲၤထံၣ်လၢအဝဲ က့ၤတံၤစးမဲၣ်စီး post လီၤဝဲဒၣ် တၢ်ဂီၤတဘ့ၣ် ဝံၤဘျီန့ၣ်ဒီးကွဲးလီၤဝဲဒၣ်ဒီးအဂ့ၢ်ကျိၤတထီဘၣ်, တၢ်ဂီၤတဘ့ၣ်န့ၣ်ဒီးကဲဝဲဒၣ် drone တဘ့ၣ် ဒီးကျိချံလၢဘၣ်တၢ်တ့ထီၣ်ဝဲဒၣ်လၢပှၤကစၢ်စုတဖျၢၣ်အလွဲဘျူး, ဒီးအဝဲ က့ၤတံၤစးမဲၣ်စီး တဲဝဲဒၣ်လၢ drone တဘ့ၣ်အံၤ ဒီးကျိချံတဖျၢၣ်န့ၣ် ဟဲလီၤတဲာ်ဝဲဒၣ်လၢ ယိၤအကီၢ်ပူၤန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤ က့ၤတံၤစးမဲၣ်စီးကွဲးလီၤဝဲဒၣ်ဖဲ 3 နၣ်ရံၣ်ဘျဲၣ်ဘျဲၣ်န့ၣ်လီၤ. ခါခါအံၤခီန့ၣ်ဒီးလၢယိၤကီၢ်မုၢ်နၤခီ 8 နၣ်ရံၣ် 22 မံးနံး, အတၢ်န့ၣ်ဒီး ကဘၣ်ဝဲဒၣ်လၢ 6 နၣ်ရံၣ်ဘျဲၣ်လၢ ဆိကမိၣ်ဒၣ် 6 7 8 ကဘၣ်လၢ 5 နၣ်ရံၣ်လၢန့ၣ်နီၤ ဖီၣ်လီၤဝဲဒၣ်လၢဟါခီလီၤနီၤ. အဝဲကွဲးဝဲဒၣ်ကကအံၤ တဲဝဲဒၣ် หวาดเสียวคนชายแดนแม่สอด จังหวัดตาก တဲဝဲပှၤအိၣ်လၢမဲၢ်ဆီးလၢထံဆၢကီၢ်ဆၢသ့ၣ်တဖၣ်န့ၣ် ဘ့ၣ်တဃဲးဒိၣ်မး, ဘ့ၣ်တဃဲးန့ၣ်ဒီး ကမ့ၢ်လၢ drone အတၢ်ဂ့ၢ်တၢ်ကျိၤလီၤ. တဲဝဲဒၣ်လၢ ล่าสุดพบโดรนติดบอมบ์หนึ่งลูก ไม่ทราบฝ่ายบินหลุดข้ามจากฝั่งเมียนมา ช่วงมียิงปะทะระหว่างฝ่ายต่อต้านกับฝ่ายกองทัพเมียนมา တဲဝဲဒၣ်လၢဘၣ်တၢ်ထံၣ်န့ၢ်ဝဲဒၣ် drone လၢအအိၣ်ဒီးကျိချံတဖျၢၣ်, ကျိချံန့ၣ် ဒ်သိးယတဲန့ၣ်လီၤနီၤ ပှၤနီၢ်ကစၢ်တ့ထီၣ်ဝဲဒၣ်လီၤ. ဒီးတဲဝဲဒၣ်လၢအဝဲကဲမတၤတၢ်လဲၣ်န့ၣ် တယၢၤထီၣ်ဝဲဒၣ်ဘၣ် ไม่ทราบฝ่าย တၢ်လၢ ไม่ทราบฝ่าย န့ၣ် အခီပညီ ကဲပယီၤတၢ်သ့ ကဲပှၤကညီတၢ်သ့ တဲဝဲဒၣ်ဟဲလီၤဝဲ ဟဲခီဃီၤဝဲဒၣ်နီၤ drone န့ၣ်ဒီး ဟဲဃီၤဝဲဒၣ်ဖဲ တၢ်ဒုးတၢ်ယၤကဲထီၣ်ဝဲဒၣ်အသးလၢကညီ ဒီးပယီၤသုးခံခီခံကပၤလၢအဘၢၣ်စၢၤ တဲဝဲဒၣ်လၢ หลุดข้ามน่านฟ้าไทย ตกลงบ้านคนไทย บ้านแม่กลเกณฑ์ อำเภอแม่สอด จังหวัดตาก โชคดีมันไม่แตก ขณะนี้เก็บกู้แล้ว တဲဝဲဒၣ်လၢ အဝဲ drone န့ၣ် ဟဲယူၤနုာ်ဃီၤဝဲဒၣ် လၢယိၤကီၢ်ဒီးဟဲလီၤတဲာ်ဝဲဒၣ်လၢမဲၢ်ကိၣ်က့ၣ် လၢမဲၢ်ဆီးလၢတၢ်အကီၢ်ရ့ၣ် တဲဝဲဒၣ်ဂ့ၤလၢ drone အမ့ၣ်ပိၢ်န့ၣ်ဒီး တပိၢ်ထီၣ်ဘၣ်. ခါခါအံၤန့ၣ်ဒီး ပှၤဘၣ်မူဘၣ်ဒါလဲၤထၢက့ၤဝဲဒၣ်ဝံၤလံ တဲဝဲဒၣ်စကန့ၣ်န့ၣ် ဝံၤဘျီကွဲးဝဲဒၣ်ဆူမဲာ်ညါတက့ၢ် တဲဝဲဒၣ် ส่วนฝั่งเมียนมายังคงยิงอาวุธหนัก สาดกระสุนใส่กันตามปกติ တဲဝဲဒၣ်လၢန့ၣ်တကပၤန့ၣ်ဒီး တၢ်ခးလိာ်သးကဲထီၣ် ခးလိာ်သးဒီးကျိဖိကျိဒိၣ်ကျိဆံး ကိးမံၤကိးမံၤဒဲး ကဲထီၣ်က့ၤတၢ်ဂ့ၢ်ယိယိ လၢပှၤအိၣ်လၢယိၤကီၢ်တကပၤအဂီၢ်လံ. ခီပညီနၢ်ဟူကျိသီၣ်လၢန့ၣ်တကပၤန့ၣ်ဒီး ကဲထီၣ်တၢ်ဂ့ၢ်ယိယိလံ. ส่วนชาวบ้านฝั่งไทย แต่ละบ้านก็อยู่แบบนอนไม่เต็มอิ่ม เนื่องจากลูกหลงลอยข้ามมาเป็นปกติ တဲဝဲဒၣ်လၢ မ့မ့ၢ်လၢယိၤပှၤသဝီဖိလၢအိၣ်လၢယိၤကီၢ်သ့ၣ်တဖၣ်သနာ်က့ အသုဝဲသ့ၣ်တဖၣ်န့ၣ်ဒီး မံတန့ၢ်မံတဘျဲ ဘၣ်ယိၣ်ဝဲဒၣ်လၢကျိချံကဟဲလီၤတဲာ်လၢအံၤတကပၤ ကဲထီၣ်စ့ၢ်ကီးဝဲဒၣ်တၢ်ယိယိလၢအသုဝဲသ့ၣ်တဖၣ်အဂီၢ်လံစ့ၢ်ကီးန့ၣ်လီၤ. တၢ်ကစီၣ်န့ၣ် က့ၤတံၤစးမဲၣ်စီး ကွဲးလီၤဝဲဒၣ်တုၤဖဲန့ၣ်န့ၣ်လီၤ. ယကတဲအါထီၣ်တစဲးဖိ ကျိချံတခါအံၤန့ၣ် မ့ၢ်ယတယာ်တဘၣ်ဘၣ်, မ့ၢ်ပှၤကညီအတၢ်, မ့ၢ်ပယီၤအတၢ်, မ့မ့ၢ်ပယီၤအတၢ်န့ၣ်ဒီး မ့ၢ်အသုဝဲ အသုကျိချံလၢတ့ထီၣ်ဝဲဒၣ်လၢကစၢ်စုကစၢ်အံၤအိၣ်က့ၤဧါဒုး ယတဲတဘၣ်ဘၣ်. အဃိသတးဒီးန့ၣ်ဒီး ပကဘၣ်ပလီၢ်သးတစဲးဖိ ယဆိကမိၣ်သးကျိချံ အဝဲလၢတၢ်ချံတၢ်သၣ်လၢပှၤတ့ထီၣ်ဝဲဒၣ်ကယိၤမ့ၢ်ဃုသ့ၣ်ညါဒုး တမ့ၢ်တၢ်လၢအကီဘၣ်, ဃုဝဲဒၣ်တတးဖိဒီးကသ့ၣ်ညါဝဲဒၣ်လီၤ ယဆိကမိၣ်. အဃိသတးဒီးန့ၣ် ပဘၣ်ယိၣ်လၢကကဲဘၣ်ဃုာ်ပှၤကညီတၢ်သ့ၣ်သ့ၣ်ဧါ, မ့မ့ၢ်ပယီၤအတၢ်န့ၣ်ဒီးဂ့ၤလီၤ. တၢ်ကမူးတၢ်ကမၣ်တၢ်ဒဲးတူာ်တၢ်ဒဲးဘးဒီးကလီၤဝဲဒၣ်လၢပယီၤအအိၣ်တကပၤန့ၣ်, အဃိသတးဒီးန့ၣ်ဒီး ပဟ့ၣ်ပလီၢ်က့ၤ ပပှၤစိာ်တၢ်စုကဝဲၤသ့ၣ်တဖၣ် လၢမ့ၢ်သူ drone မနုၤမတၤဒီး ကအိၣ်ဒီးတၢ်ပလီၢ်ပဒီတစဲးဖိ, ဘၣ်မနုၤအဃိသတးလဲၣ်, ယိၤကီၢ်တဘ့ၣ်အံၤန့ၣ်ဒီး ကဲထီၣ်တၢ်ကိးမံၤဒဲးလၢပှၤကညီသ့ၣ်တဖၣ်အဂီၢ်လီၤမး ပတဲလိၤလိၤ, ကဲထီၣ်တၢ်ကိးမံၤဒဲးကကလဲၣ်န့ၣ် ဖဲတၢ်ဒုးတၢ်ယၤ အဆၢကတီၢ်ခါ ပှၤဟဲစံၣ်တၢ်ဒုးဒီး ပှၤဟဲခီဃီၤလၢယိၤကီၢ်တကပၤအံၤန့ၣ်, လၢန့ၣ်တကပၤတၢ်ဘၣ်ဒိဘၣ်ထံးယီၣ်ဘၣ်မ့ၣ်ပိၢ်အခးဘၣ်လိာ်သးအဆိက့ဧါ, ပယီၤတၢၤလီၤကျိချံ ဘၣ်ပှၤစုပှၤခီၣ်တူာ်ပှၤကုၢ်တၢကုၢ်လဲၤ ဘၣ်ဟဲ ကူစါယါဘျးသးလၢယိၤကီၢ်တကပၤအံၤ, တၢ်ဃံးတၢ်စဲၤတၢ်အီၣ်တၢ်အီ တလၢတပှဲၤဘၣ်, ပှၤဘၣ်ဟဲခီဃီၤလၢတကပၤအံၤ ပှၤဘၣ်ဟဲဃုပှဲၤအီၣ်တၢ်, အဃိသတးဒီးန့ၣ်ဒီး ဒ်သိးဒီးယိၤဒီးကညီ ခံကပၤလၢတၢ်ဖ့ၣ်ဆၢသုတကဲထီၣ်တဂ့ၤ, မ့ၢ်ကဲထီၣ်ဟ့ၣ်တၢ်ဒိ ယိၤမ့ၢ်ပံးဘၣ်ဖုးကျဲဒီး ကဘၣ်ကိၢ်ဘၣ်ဂီၤဒီးပပှၤကလုာ်သ့ၣ်တဖၣ်လီၤ. အဃိသတးဒီးန့ၣ်ဒီး မ့တမ့ၢ်ပှၤကညီအတၢ်ဘၣ်ဒီး မ့ၢ်တၢ်လၢအဂ့ၤလီၤ. အဃိသတးဒီးန့ၣ်ဒီး ပကဟ့ၣ်ပလီၢ်က့ၤ တစဲးဖိလၢ အဝဲဒၣ်ကအိၣ်ဒီးတၢ်ပလီၢ်ပဒီ မ့ၢ်သ့မ့ၢ်ဘၣ်န့ၣ်ဒီး တဘၣ်ဟဲမၤလီၤတဲာ်လၢယတကပၤတဂ့ၤ ကကန့ၣ်မ့ၢ်နီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.